2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါအီကူး 20 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢကရူၢ်တု ခမရ 545 ဒီး 546 သုးကီၣ်ကးလီၢ်လၤအိၣ်သုးခိၣ်နၢ်တဖၣ် ဘၣ်ယိၣ်လၢတၢ်ကလဲၤဒုးအီၤအဃိ သုးလီၢ်သုးကျဲလၢမုၢ်နၤခီအဆၢကတီၢ်တၢ်ကစီၣ်, ဝ့ၢ်ရၤမတံ တၢ်သုးထါထီၣ်လၢမုၢ်နၤခီတဂ့ၤအဂီၢ် တၢ်လူၤဟ့ၣ်ပလီၢ်တၢ်ကစီၣ်, သုးရိၣ်မဲခိၣ်ကျၢၢ်ခံ စိဝ့ ဘၣ်တၢ်သံကွံာ်အဝဲၤဒၢးတၢ်ကစီၣ်ဒီး အ့ရှၢဟီၣ်ကဝီၤ Philippines ဒီး Pakistan ပူၤ တၢ်ထံၣ်န့ၢ်ဝဲတၢ်အုၣ်လဲၢ်တၢ်ဆါတၢ်ဘၣ်ကူဘၣ်ဂာ်အဆိကတၢၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. သုးကီၣ်ကးအသုး ခမရ 545 ဒီး 546 လီၢ်လၤအိၣ်ခိၣ်နၢ်တနီၤ လၢအိၣ်ဖဲ KNU ကညီဒီကလုာ်စၢဖှိၣ်ကရၢ ဒူပျဲယၤကီၢ်ရ့ၣ် ကီၢ်ဆၣ်ကီးတရံးကရူၢ်တုအံၤ ဘၣ်ယိၣ်ဝဲလၢတၢ်ကလဲၤဒုးအီၤအဃိ လၢမုၢ်နၤခီတကပၤ သုးလီၢ်သုးကျဲလဲၤမံလၢတၢ်လီၢ်အဂၤအိၣ်ဝဲအဂ့ၢ် တၢ်သ့ၣ်ညါဘၣ်လၢဂ့ၢ်ခီၣ်ထံးတၢ်ပၢၢ်ဆၢတၢ်ကစီၣ်အိၣ်န့ၣ်လီၤ. ကရူၢ်တုဟီၣ်ကဝီၤပူၤ လၢမုၢ်ဆါတကပၤ ဆီလီၤပာ်အသုးဖိတဖၣ်ဒ်ညီနုၢ်အသိးဘၣ်ဆၣ် ဘၣ်ယိၣ်လၢတၢ်ပၢၢ်ဆၢသုးတဖၣ်ကလဲၤဒုးအီၤအဃိ လၢမုၢ်နၤခီတကပၤ သုးလီၢ်သုးကျဲဆီတလဲမံလၢတၢ်လီၢ်အဂၤအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ကရူၢ်တုတကပၤန့ၣ် တၢ်အိၣ်သးဒ်ညီနုၢ်အသိးလီၤ. တၢ်လ့ၢ်လိၤဟးထီၣ်ဒ်ညီနုၢ်အသိးလီၤ. ဘၣ်ဆၣ်လၢမုၢ်နၤခီတကပၤ ခမရ 545 ဒီး 546 လီၢ်လၤအိၣ်ခိၣ်နၢ်တနီၤ ဘၣ်ယိၣ်လၢတၢ်ကလဲၤဒုးအီၤအဃိ လဲၤခီဝဲ ကၠဲၣ်တိၣ်ဝံၤ လဲၤဆီတလဲမံတၢ်လီၢ်အိၣ်ဝဲန့ၣ်လီၤ. မဟါအနၤ 7 နၣ်ရံၣ်ဘျဲၣ်အဆၢကတီၢ် ခမရ 545 ဒီး 546 လီၢ်လၤအိၣ်ခိၣ်နၢ်တဖၣ် လဲၤခီဝဲ ကၠဲၣ်တိၣ်အဂ့ၢ် ဂ့ၢ်ခီၣ်ထံးတၢ်ပၢၢ်ဆၢတၢ်ကစီၣ်စံးဝဲန့ၣ်လီၤ. အောင်ဇေယျ ဒုးယၤတၢ်ရဲၣ်တၢ်ကျဲၤအဂီၢ် သုးကီၣ်ကးမၤပှဲၤအါထီၣ်ဂံၢ်ဘါတဖၣ်ဝံၤ တၢ်ဖ့ၣ်ဆၢကဲထီၣ်သးဒီးတၢ်ပၢၢ်ဆၢသုးတဖၣ်န့ၣ်လီၤ. အပူၤကွံာ်လါအီကူး 18 သီနံၤန့ၣ် လၢအ့ရှၢကျဲမုၢ်တီနီၢ်ကစၢၢ်အဆၢခိၣ် သုးကီၣ်ကးဒီးတၢ်ပၢၢ်ဆၢသုးတဖၣ်အဘၢၣ်စၢၤ တၢ်ဒုးကဲထီၣ်သးအိၣ်ထီၣ်ဝဲဝံၤ သုးကီၣ်ကးတကပၤတၢ်သံတၢ်ပှၢ်အိၣ်ဝဲဒီး တၢ်ဖီၣ်န့ၢ်မူဒံးစ့ၢ်ကီးအိၣ်ဝဲန့ၣ်လီၤ. R2K Radio 2 Karen. ကညီကီၢ်စဲၣ်ဝ့ၢ်ရၤမတံအပူၤ မုၢ်နၤအနၣ်ရံၣ် 10 တုၤ ဂီၤ 9 နၣ်ရံၣ်အဆၢကတီၢ် တၢ်သုထါထီၣ်လၢတၢ်ချၢတဂ့ၤအဂီၢ် ဘၣ်တၢ်ထုးထီၣ်ဃာ်တၢ်ကလုၢ်အသိး ဖဲစှၤသီတီၢ်ပူၤ ဟးလူၤဟ့ၣ်ပလီၢ်ကဒီးဝဲအဂ့ၢ် တၢ်သ့ၣ်ညါဘၣ်လီၤ. ဝ့ၢ်ရၤမတံလၢအိၣ်ပှဲၤဒီးတၢ်ဟုၣ်တၢ်ဘျၣ်အံၤ သုးကီၣ်ကးဘိးဘၣ်ရၤလီၤ မုၢ်နၤတၢ်တဘၣ်ဟးထီၣ်တၢ်ကလုၢ်ဝံၤ ပှၤလၢလဲၤတလၢက့ၤတလၢတၢ်ဆၢကတီၢ်တဖၣ် တၢ်ကခးဒီးဖီၣ်ဝဲအဂ့ၢ် ဘိးဘၣ်ရၤလီၤဝဲလီၤ. မုၢ်နၤတၢ်တဘၣ်ဟးထီၣ်တၢ်ကလုၢ်န့ၣ် ဘၣ်မနုၤအဃိထုးထီၣ်ဝဲလဲၣ်န့ၣ် တပာ်ဖျါဝဲဘၣ်. ဝ့ၢ်ရၤမတံအပူၤ ဟးလူၤဟ့ၣ်ပလီၢ်ဝဲလၢ မုၢ်နၤအနၣ်ရံၣ် 10 တုၤ ဂီၤ 4 နၣ်ရံၣ်အတီၢ်ပူၤ တၢ်တဘၣ်ဟးထီၣ်လၢတၢ်ချၢဘၣ်အဂ့ၢ် ပှၤဝ့ၢ်ရၤမတံဖိတဂၤတဲဝဲလီၤ. ဝ့ၢ်ရၤမတံလၢဘၣ်တၢ်ထုးထီၣ်ဃာ်မုၢ်နၤတၢ်တဘၣ်ဟးထီၣ်တၢ်ကလုၢ်အံၤ တၢ်ဘၢၣ်ဖျိဟံၣ်ဃီတဖၣ် တၢ်ဟုၣ်တၢ်ဘျၣ်ဒီး ပှၤလီၤမၢ်ခဲအံၤခဲအံၤအိၣ်ထီၣ်ဝဲန့ၣ်လီၤ. အပူၤကွံာ်လါယူၤလံအပူၤ ပှၤနီၣ်ဒီမါဝၤခံဂၤလၢကလဲၤဆါသိလ့ၣ် ဖဲလဲၤဝဲအကတီၢ်ဟါမၢ်ဃုာ်ဒီးသိလ့ၣ်ဝံၤ တုၤလၢအခဲအံၤတၢ်တက့ၤထံၣ်န့ၢ်ဝဲဒံးဘၣ်. R2K Radio 2 Karen. သုးဝဲၤဒၢးလၢအိၣ်ဖဲန့ၣ်ဘံၣ်ဒီး ခိသုးဒုးယၤဂ့ၢ်ဝီအဝဲၤကျိၤန့ၣ် သုးရိၣ်မဲခိၣ်ကျၢၢ်ခံစိဝ့လၢအဝဲၤဒၢးအိၣ်တကထၢဃီဒီး သုးကီၣ်ကးအခိၣ်မ့ၢ်အီၤလီၤန့ၣ် ဘၣ်တၢ်သံကွံာ်အလီၢ်ဆူတၢ်ဖီလာ်တကထၢတကတီၢ်ဃီ ကီၢ်ခိၣ်အိၣ်ဟံၣ်အပူၤကွံာ် ပှၤကူၣ်လိာ်တၢၣ်ပီၣ်တၢ် ဒေါ်အောင်ဆန်းစုကြည် ဝဲၤဒၢးလၢ သုးရိၣ်မဲခိၣ်ကျၢၢ်ခံဟံးန့ၢ်ဃာ်ဝဲစ့ၢ်ကီး တၢ်ဆီတလဲက့ၤဆူကီၢ်ခိၣ်ခံဝဲၤဒၢးအဂ့ၢ် သုးဂ့ၢ်ခီၣ်ထံးတၢ်ကစီၣ်တဖၣ်တဲဝဲလီၤ. တၢ်မၤအသးအံၤ သုးကီၣ်ကးအခိၣ်မ့ၢ်အီၤလီၤန့ၣ် ဖဲလါအီကူး 15 သီနံၤန့ၣ် သုးထီထီၣ်န့ၢ်ဝဲသုးခိၣ်ကျၢၢ်ဒိၣ်စိညိၣ်စီၤ, သုးခိၣ်ကျၢၢ်ဒိၣ်စိ အောင်လင်းဒွေး ဒီးသုးခိၣ်ကျၢၢ်ဒိၣ်စိ ရဲဝင်းဦး တဖၣ်ဒ် သုးခိၣ်ကျၢၢ်ဒိၣ်စိလီၢ်လၤဝံၤလီၢ်ခံ ဟဲကဲထီၣ်ဝဲဒ်သိးအံၤန့ၣ်လီၤ. တၢ်န့ၣ်အဃိ သုးတၢ်ပၢတၢ်ပြးအပူၤ သုးကီၣ်ကးအခိၣ်မ့ၢ်အီၤလီၤန့ၣ် အပှၤလၢနာ်န့ၢ်ဝဲတဖၣ်ဟ့ၣ်ဝဲတၢ်စိတၢ်ကမီၤဝံၤ သုးရိၣ်မဲခိၣ်ကျၢၢ်ခံစိဝ့အမူဒါတၢ်ဖံးတၢ်မၤတဖၣ် တၢ်မၤလီၤကစှၤကွံာ်အါန့ၣ် ကဲထီၣ်တၢ်သံကွၢ်န့ၣ်လီၤ. တၢ်ပၢၢ်ဆၢကလုာ်ဒူၣ်ဖီၣ်စုကဝဲၤလၢထီဒါသုးဟံးန့ၢ်ဆူၣ်တၢ်စိတၢ်ကမီၤ တၢ်ဒုးတဖၣ်အပူၤ သုးကီၣ်ကးဘၣ်ဘၣ်တ့ၢ်ကွံာ်သုးကလၢၤတဖၣ်အဃိ ပှၤတူၢ်လိာ်ဆီၣ်ထွဲသုးတဖၣ် စံးအၢစံးသီ မ့ၢ်အလၣ်ဆူၣ်ထီၣ်ဝဲဝံၤ အပူၤကွံာ်ပှၤဆီၣ်ထွဲသုးမၤတၢ်ပာ်ဖျါထီၣ်တၢ်ပာ်သးဒီး ဃ့ထီၣ်ဒံးဝဲတုၤဒၣ်လဲာ်လၢသုးရိၣ်မဲခိၣ်ကျၢၢ်စိဝ့ ကဟံးန့ၢ်မူဒါဒ်သုးရိၣ်မဲခိၣ်ကျၢၢ်အလီၢ်န့ၣ်လီၤ. ဒ်န့ၣ်အသိးတရူးစ့ၢ်ကီး စးထီၣ်လၢမ့ၢ်အလၣ်ဟံးန့ၢ်ဆူၣ်တၢ်စိတၢ်ကမီၤလံၤလံၤ တကွဲမုာ်ဝဲနီတဘျီဘၣ်ဆၣ် ဖဲ 2024 နံၣ် လါယူၤလံအပူၤ Shanghai တၢ်ပာ်ဖှိၣ်မၤသကိးတၢ်ကရၢ အလွဲၢ်လါတၢ်လဲၤထီၣ်လဲၤထီ Forum SCO သုးရိၣ်မဲခိၣ်ကျၢၢ်ခံကလဲၤထီၣ်ဘၣ်အဂီၢ် ကွဲမုာ်ဝဲလီၤ. လၢအဝဲတချုးလဲၤဝဲတနွံန့ၣ် ကီၢ်ခိၣ်လီၢ်လံၤ ဦးသိန်းစိန် စ့ၢ်ကီး ကလဲၤထီၣ်ဝဲတၢ်အိၣ်ဆိးသကိးလၢတၢ်မုာ်တၢ်ခုၣ်အပူၤ တၢ်ဘျၢယဲၢ်ထံၣ် တၢ်ဘိးဘၣ်ရၤလီၤဝဲပှဲၤထီၣ်အနံၣ် 70 နံၣ် တၢ်ရဲၣ်တၢ်ကျဲၤမူအဂီၢ် တရူးကွဲမုာ်ဝဲဝံၤ ကဒုးအိၣ်ထီၣ်တၢ်ဘၢၣ်စၢၤပဒိၣ်အဂီၢ် ဆီၣ်တခူထီၣ်ဝဲအဂ့ၢ် တၢ်ကစီၣ်ဟးထီၣ်ဝဲလီၤ. သုးရိၣ်မဲခိၣ်ကျၢၢ်ခံစိဝ့အဝဲၤဒၢးဘၣ်တၢ်သံကွံာ်အီၤဒ်သိးအံၤန့ၣ် သုးဟံးန့ၢ်ထံကီၢ်တၢ်စိတၢ်ကမီၤ ကီၣ်ကးကရၢဖိတဖၣ်အဘၢၣ်စၢၤ တၢ်ဟံးန့ၢ်ကဒါက့ၤတၢ်စိတၢ်ကမီၤတဆီ တၢ်သီၣ်ဝံသဲကလါတၢ်ကစီၣ်တဖၣ် ရၤလီၤသးဝံၤဟဲအိၣ်ထီၣ်ဝဲန့ၣ်လီၤ. R2K Radio 2 Karen. ဟီၣ် ဟီၣ်ခိၣ်ဒီဖျၢၣ်တၢ်အိၣ်ဆူၣ်အိၣ်ချ့ကရၢ ဘိးဘၣ်ရၤလီၤဃာ်ဝဲ တၢ်အုၣ်လဲၤတၢ်ဆါလၢဂ့ၢ်ဝီအူတၢ်အိၣ်သးအံၤ တၢ်ထံၣ်န့ၢ်ဝဲတၢ်ဆါတၢ်ဘၣ်ကူဘၣ်ဂာ်အဆိကတၢၢ်အဂ့ၢ် ပှၤဘၣ်မူဘၣ်ဒါတဖၣ်တဲလီၤဝဲဖဲ လါအီကူး 19 သီအနံၤန့ၣ်လီၤ. တၢ်ကသ့ၣ်ညါဘၣ်ဝဲဘၣ်ထွဲတၢ်ဆါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ် တၢ်အိၣ်ခိးကွၢ်တၢ်သမံသမိးကသံၣ်အဆၢတဖၣ်ဝံၤ တၢ်အံၤဖဲအပူၤကွံာ်လါဒံၣ်စ့ဘၢၣ်အလီၢ်ခံ ထံကီၢ်အပူၤတၢ်ဘၣ်ကူဘၣ်ဂာ် တၢ်အုၣ်လဲၤတၢ်ဆါအဆိကတၢၢ်န့ၣ်လီၤ. ပှၤဖံလံးပံးဖိလၢသးနံၣ်အိၣ် 33 နံၣ်တဂၤလၢဆိးက့အံၤ အပူၤကွံာ်အတၢ်ဟးထီၣ်က့ၤလီၤတအိၣ်ဘၣ်အဂ့ၢ် တၢ်အိၣ်ဆူၣ်အိၣ်ချ့ကိတိာ်ဝဲၤကျိၤထုးထီၣ်ပာ်ဖျါဃာ်ဝဲန့ၣ်လီၤ. ကွၣ်ကိပာ်ဃုာ်အၤဖရံကၤထံကီၢ်တဖၣ်အပူၤ တၢ်ဘၣ်ကူဘၣ်ဂာ်ဟဲအါထီၣ်ဝံၤအလီၢ်ခံ ဟီၣ်ခိၣ်ဒီဖျၢၣ်တၢ်အိၣ်ဆူၣ်အိၣ်ချ့ကရၢ ဘိးဘၣ်ရၤလီၤဝဲတၢ်ဆါအံၤလၢ ဂ့ၢ်ဝီအူတၢ်အိၣ်သးအသိးန့ၣ်လီၤ. လၢန့ၣ်အမဲာ်ညါ ကီၢ်ပၣ်ကံးစတၣန်အပူၤ ပှၤတဂၤလၢဟဲက့ၤလၢပီၣ်လဲၣ်က့ၣ်ကျီၤဟီၣ်ကဝီၤစ့ၢ်ကီး တၢ်ထံၣ်န့ၢ်ဝဲတၢ်အုၣ်လဲၤတၢ်ဆါဘၣ်ကူဘၣ်ဂာ်အီၤအဂ့ၢ် ပှၤဘၣ်မူဘၣ်ဒါတဖၣ်တဲလီၤဝဲဖဲမဟါနံၤန့ၣ်လီၤ. Virus တၢ်ဆါအဃၢ်လၢဘၣ်ကူဘၣ်ဂာ်အံၤ ဘၣ်ကူဘၣ်ဂာ်သ့လၢတၢ်အိၣ်ဘူးလိာ်သးအဃိ ထံကီၢ်တဖၣ်ဘၣ်ယိၣ်ဝဲလၢ တၢ်ဘၣ်ကူဘၣ်ဂာ်တဖၣ်ကဟဲအါထီၣ်ဝံၤ ကတီၢ်ခဲအံၤတၢ်ထံၣ်န့ၢ်ဘၣ်ဝဲစ့ၢ်ကီး တၢ်ဆါအကလုာ်လီၤဆီတခါဟဲအိၣ်ထီၣ်ဝဲန့ၣ်လီၤ. တၢ်ဆါမ့ၢ်ဘၣ်ကူဘၣ်ဂာ်န့ၣ် လၢနီၢ်ခိတၢ်လီၢ်သကုၤအပူၤ တၢ်ပူၤလီၢ်တဖၣ်ဟဲကဲထီၣ်ဝံၤ တၢ်ဆိးက့ဆူၣ်ဆူၣ်ကလဲာ်ဒီး ပှၤလၢတၢ်ဘၣ်ကူဘၣ်ဂာ်အီၤအဂၤ 100 အကျါ ပှၤဘၣ်သံဝဲလွံၢ်ဂၤန့ၣ်လီၤ.